လၢတီသဲးတဖၣ် ပာ်သးဒူဒု ဂုာ်စူၢ်က့ၤတဂ့ၤ, ဒ်နကမၤနတၢ်လၢယွၤအဂီၢ် နဘၣ်ဒုးတၢ်သးပှၢ်ပှၢ်. ပဒိကနၣ်လံာ်စီဆှံယဲၢ်တီၤ, ဒ်သရၣ်လၢကစံၣ်တဲၤတဲလီၤ တၢ်တဂၤဃုထၢပာ်အသိး, အခီၣ်ထံးတတီၤ ပကထံၣ်န့ၢ်အီၤဖဲ လံာ်ဝံယံးရမံယၤ အဆၢဒိၣ် 33 အဆၢဖိ 3, ယံးရမံယၤ အဆၢဒိၣ် 33 အဆၢဖိ 3. ကိးထီၣ်ယၤတက့ၢ်, ဒီးယကစံးဆၢနၤ, ဒီးယကဒုးနဲၣ်နၤလၢတၢ်အဒိၣ်အထီ, ဒီးတၢ်လီၤလးတဖၣ် လၢနတသ့ၣ်ညါဘၣ်လီၤ. ခံတီၤတတီၤန့ၣ် ပကထံၣ်န့ၢ်အီၤဖဲ လံာ်ဝံယဃ့းစက့လး အဆၢဒိၣ် 18 အဆၢဖိ 4, ယဃ့းစက့လး အဆၢဒိၣ် 18 အဆၢဖိ 4. ကွၢ်ကွၢ်, ပှၤအသးခဲလၢာ်မ့ၢ်ယတၢ်လီၤ. ဒ်ပၢ်အသးအသိးန့ၣ် ဖိခွါန့ၣ်မ့ၢ်ယတၢ်ဒ်န့ၣ်အသိးလီၤ. ပှၤအသးလၢအမၤတၢ်ဒဲးဘးန့ၣ် ကသံဒၣ်ဝဲလီၤ. ဒီးသၢတီၤတတီၤန့ၣ် ထံၣ်န့ၢ်အီၤဖဲ လံာ်ဝံမၤလကံ အဆၢဒိၣ် 3 အဆၢဖိ 6, မၤလကံ အဆၢဒိၣ် 3 အဆၢဖိ 6. ယဲဒၣ်အံၤ ယမ့ၢ်ယွၤလီၤ. ယတကဒံကဒါဘၣ်. မၤသးဒ်န့ၣ်ဒီး စီၤယၤကိာ်အဖိခွါသ့ၣ်ဧၢ, သုတတုၤဘၣ်လၢတၢ်ဟးဂူာ်ဟးဂီၤဘၣ်. ဒီးလွံၢ်တီၤတတီၤန့ၣ် မ့ၢ်ဖဲ လံာ်ဧ့ၤဘြံၤ အဆၢဒိၣ် 13 အဆၢဖိ 8. မဟါဒီးမဆါအံၤ ဒီးအစိၤစိၤဃၣ်ဃၣ်န့ၣ် ယ့ၣ်ၡူးခရံာ်မ့ၢ်တၢ်ဒ်အလီၢ်လီၤ. ဒီးကတၢၢ်တတီၤန့ၣ် မ့ၢ်ဖဲလံာ်လီၣ်ဖျါ အဆၢဒိၣ် 22 အဆၢဖိ 13. ယမ့ၢ်ကးဒီးဂၤ, အခီၣ်ထံးဒီးအကတၢၢ်, တၢ်ဂ့ၢ်ခိၣ်ထံး ဒီးတၢ်ခံကတၢၢ်လီၤ. ခဲအံၤန့ၣ် ပှၤလၢကဟ့ၣ်လုၢ်အီလုၢ်အီပှၤလၢကစၢ်ယွၤကလုၢ်ကထါ မ့ၢ်ဝဲဒၣ်ပသရၣ်အောင်မြင့်ခိုင်န့ၣ်လီၤ. တၢ်ဆၢကတီၢ်လၢအိၣ်လီၤတဲာ်တစ့န့ၣ်လီၤ. အဆိဒီးအဒိၣ်ကတၢၢ် ပစံးဘျုးက့ၤကစၢ်ယွၤ လၢဆှၢပှၤတုၤလၢ 2025 လါနိၣ်ဝ့ဘၢၣ်အသီ 30 မး ခဲမုၢ်ဆ့ၣ်ဒီးပကတုၤလၢခရံာ်အိၣ်ဖျဲၣ်အလါလီၤ. စံးဘျုးက့ၤကစၢ်ယွၤလီၤ. တၢ်စံးဘျုးဘၣ်သရၣ်ဒိၣ်သ့ၣ်တဖၣ် မ့မ့ၢ်တၢ်ဆၢကတီၢ်ခဲအံၤန့ၣ် ကမ့ၢ်ဝဲဒၣ်ပသရၣ်ဒိၣ် Doctor ဝါထူ, ဘၣ်ဆၣ်ခီဖျိလၢပတၢ်အိၣ်ဖှိၣ်ဖိ မောင်ကောင်းချစ်, သးပှၢ်ကောင်းချစ်ဘၣ်နီၤ, အဝဲလဲၤထီၣ်ဆူပြင်ဦးလွင်ဒီး ပာ်လီၤအဒဲဟီၣ်ခိၣ်ဖဲန့ၣ် က့ၤသဒၣ်ပှၤအဃိဒီး ပသရၣ်ဒိၣ်ဘၣ်လဲၤ, ဒီးအဝဲဟဲက့ၤတတုၤဘၣ်အဃိဒီး အဝဲတဲဝဲလၢ မၤပှဲၤက့ၤသါလီၤဒီး ယစံးဘျုးဘၣ်အီၤဒီး ယစံးဘျုးဘၣ်သရၣ်ဒိၣ်အဂၤသ့ၣ်တဖၣ် ဖဲတဲဘၣ်ဒီး အဝဲသ့ၣ်ဟ့ၣ်ခွဲးဟ့ၣ်ယာ်ယၤ လၢပကမၤလိသကိးကစၢ်ကလုၢ်ကထါလၢဟါနၣ်ရံၣ်အံၤန့ၣ်လီၤမး. ဒ်န့ၣ်အသိးစံးဘျုးဘၣ်စ့ၢ်ကီး ပှၤလၢမၤသကိးတၢ်ဒီးပှၤသရၣ်ဒိၣ်သရၣ်သ့ၣ်တဖၣ်ဒီး ပှၤလၢသူၣ်ဝံၣ်သးဆၢတၢ်သ့ၣ်တဖၣ်, ဒီးစံးဘျုးဘၣ်စ့ၢ်ကီးယွၤအပှၤဂီၢ်မုၢ် လၢသရိာ်အဖီခိၣ်သရိာ်အဖီလာ်, ဒီးဒ်န့ၣ်အသိးလၢပှၤဘူၣ်သကိးဘါသကိးလၢ Zoom မ့ၢ်ဂ့ၤ, လၢ Facebook Live မ့ၢ်ဂ့ၤမး စံးဘျုးဘၣ်သုကိးနီၢ်ဂၤဒဲး, မ်ယွၤအတၢ်ဆိၣ်ဂ့ၤ ကလီၤဘၣ်လၢသုလိၤထူးထူးတီၤတီၤဒိၣ်ဒိၣ်မုၢ်မုၢ် မ့ၢ်တၢ်ဆၢဂ့ၤန့ၣ်လီၤ. ဖဲမ့ၢ်ကပသးဝံၣ်တၢ်သးဝံၣ်စံးထီၣ်ပတြၢၤကစၢ်ယွၤ, ယွၤလၢပှဲၤဒီးအစိကမီၤ ကလံၤမုၢ်မၤအတၢ်, မ့ၢ်မၤလိာ်မုာ်လၢတၢ်ဖးဖီမုၢ်န့ၣ်တလဲၤတၢ်ဘၣ်. ကစၢ်ယွၤအံၤမ့ၢ်ဝဲပပၢ် ပှဲၤဒီးတၢ်အဲၣ်တၢ်ကွံ, မ်လၢအဝဲဒၣ်အိၣ်ပိာ်ပှၤ ပပျံၤတၢ်နီတမံၤအသိးန့ၣ်, တနံၤညါအံၤတၢ်ဂ့ၢ်မိၢ်ပှၢ်လၢဘၣ်တၢ်ပာ်လီၤန့ၣ်မ့ၢ်ဝဲဒၣ် ကစၢ်ယွၤမ့ၢ်ပပၢ်န့ၣ်လီၤ. မ့ၢ်ကစၢ်ယွၤမ့ၢ်ပပၢ် ပမ့ၢ်ကွၢ် ကစၢ်ယွၤအတၢ်တ့လီၤပာ်လီၤအကျါန့ၣ် ပဝဲပှၤကညီသ့ၣ်တဖၣ်န့ၣ် အဝဲတ့လီၤပာ်လီၤဝဲလၢ အတၢ်ထီၣ်ထီ, ပှၤတနီၤနီၤအိၣ်ဖျဲၣ်ထီၣ်လၢ ဗုဒ္ဓဘာသာဒီးကဲထီၣ်ပှၤဗုဒ္ဓဘာသာဖိ, တနီၤနီၤမူးစလ့ၣ်ဒီးကဲထီၣ်မူးစလ့ၣ်ဖိ, တနီၤနီၤဟိန္ဒူဒီးကဲထီၣ်ဟိန္ဒူဖိ, ပှၤကညီသ့ၣ်တဖၣ်ကဲထီၣ်လီၤဖးလီၤအသး, ဒီးဒ်န့ၣ်အသိး လၢပဝဲပှၤခရံာ်ဖိဒၣ်လဲာ်န့ၣ် တနီၤနီၤန့ၣ်ဘျၢထံ, တနီၤနီၤန့ၣ်ဖှံထံ, တနီၤနီၤန့ၣ် Anglican မ့ၢ်နီၤ. အဃိန့ၣ် ပဝဲသ့ၣ်တဖၣ်န့ၣ် ကစၢ်ယွၤဆိၣ်ဂ့ၤပှၤလီၤလီၤဆီဆီ ဒ်ပမိၢ်ပပၢ်အတၢ်ဘူၣ်တၢ်ဘါအသိးဒီး ပဝဲပဘူၣ်ထီၣ်ဘါထီၣ်ဘၣ်ကစၢ်ယွၤ တ ဒီးပမိၢ်ပပၢ်သ့ၣ်တဖၣ် သိၣ်လိပှၤလၢပကဘၣ်နာ်ကစၢ်ယ့ၣ်ၡူးခရံာ်, ဒီးပသရၣ်ဒိၣ်သ့ၣ်တဖၣ် ပသရၣ်သ့ၣ်တဖၣ် သရၣ်မုၣ်သ့ၣ်တဖၣ်စ့ၢ်ကီး သိၣ်လိပဝဲပျဲၢ်ဘီၣ်သ့ၣ်တဖၣ်လၢပကဘၣ်နာ်ကစၢ်ခရံာ် လၢကစၢ်ယွၤလၢအမ့ၢ်ပပၢ်တဂၤအံၤအဃိန့ၣ်လီၤ. တုၤပဘါထီၣ်ပပၢ်ကစၢ်ယွၤအံၤန့ၣ် ပထံၣ်ဘၣ်လၢတၢ်ဆိၣ်ဂ့ၤဟဲလၢပဂီၢ်မး, ဒီးဒ်န့ၣ်အသိးပထံၣ်ဘၣ်လၢပှၤ တၢ်ဘူၣ် ပတဃဲလၢအဝဲန့ၣ်ဘၣ်နီၤ, ပှၤမ့ၢ်ဘါထီၣ်ဘၣ်ကစၢ်လၢအကမၣ်သ့ၣ်တဖၣ်န့ၣ် ပထံၣ်ဘၣ်လၢ အဝဲသ့ၣ်ကဲထီၣ်တၢ်ဒဲးဘးလၢအဝဲသ့ၣ်အဂီၢ်ပထံၣ်ဘၣ်. အဃိန့ၣ် ဖဲပသရၣ်ဖးဖျါထီၣ်ကစၢ်အကလုၢ်ကထါသၢတီၤတတီၤစံးဝဲဒၣ်အသိးန့ၣ် ယဲဒၣ်အံၤယမ့ၢ်ယွၤလီၤ. ယတကဒံကဒါဘၣ်. မၤသးဒ်န့ၣ်အသိး စီၤယၤကိာ်အဖိသ့ၣ်ဧၢ, သုတတုၤဘၣ်လၢတၢ်ဟးဂူာ်ဟးဂီၤဘၣ်. ကစၢ်ယွၤလၢပဘါအီၤ ပပၢ်ကစၢ်ယွၤတဂၤအံၤန့ၣ် တကဒံကဒါဘၣ်. ပဝဲပှၤကညီန့ၣ် တဘျီတခီၣ်န့ၣ် ပဘူၣ်ထီၣ်ဘါထီၣ် ပပၢ်ကစၢ်ယွၤ, ပနာ်ကစၢ်ခရံာ်ကစီဒီး ဘၣ်ဆၣ်တၢ်ဆီၣ်သနံးပှၤမ့ၢ်ဂ့ၤ, တၢ်ကီတၢ်ခဲတခါခါမ့ၢ်ဘၣ်မၤမ့ၢ်ဂ့ၤန့ၣ် မၤသးဒ်သိးပသးဖိန့ၣ် လဲၤကဒံဒံကဒါဒါမး. ဘၣ်ဆၣ်မ့မ့ၢ်ပပၢ်ကစၢ်ယွၤတဂၤအံၤန့ၣ် ဃဲၤဝဲဒၣ်, ယဲဒၣ်အံၤယမ့ၢ်ယွၤလီၤ, ယတကဒံကဒါဘၣ်. မၤသးဒ်န့ၣ်ဒီး စီၤယၤကိာ်အဖိခွါသ့ၣ်ဧၢ, သုတတုၤဘၣ်လၢတၢ်ဟးဂူာ်ဟးဂီၤဘၣ်. အဝဲန့ၣ်တိၢ်နီၣ်ဖံးဃာ် ယနီၢ်ကစၢ်ဒၣ်ယဲ, ယနာ်လၢတတုၤဘၣ်လၢတၢ်ဟးဂူာ်ဟးဂီၤလၢၤဘၣ်န့ၣ်လီၤ. ဒီးဖဲဂ့ၤဘြံၤ 13 အဆၢဖိ 8 စံးဝဲဒၣ်အသိး, မဟါဒီးမဆါအံၤဒီးအစိၤစိၤဃၣ်ဃၣ်န့ၣ် ယ့ၣ်ၡူးခရံာ်မ့ၢ်တၢ်ဒ်လီၢ်လီၢ်လီၤ. ပပၢ်လၢပဘါအီၤတဂၤ စးထီၣ်လၢပဖံပဖုလၢညါ ဘါဒၣ်ပကစၢ်ဝဲလီၤ. ဒီးပဝဲသ့ၣ်ဘါကစၢ်ဝဲ ပဖိပလံၤစ့ၢ်ကီး ပဟ့ၣ်တ့ၢ်လၢသုကဘၣ်ဘါဒၣ်ကစၢ်ဝဲလီၤ. ဘၣ်မနုၤအဃိန့ၣ်န့ၣ် ကလံၤလၢကစၢ်ယွၤတ့လီၤဒၣ်လဲာ်န့ၣ် ပမိၢ်ပပၢ်လၢပျၢၤသ့ၣ်တဖၣ် သါလၢကလံၤအဝဲလီၤ. ခဲအံၤပဝဲပသါကလံၤအဝဲအံၤ, တၢ်လၢခံပမ့ၢ်သံဒၣ်လဲာ်န့ၣ် ပဖိပလံၤသ့ၣ်ကဆဲးသါဘၣ် ကလံၤလၢကစၢ်ယွၤတ့လီၤ. အဃိန့ၣ် ပပၢ်ကစၢ်ယွၤအံၤ တကဒံကဒါဘၣ်မး. အဝဲမ့ၢ်မဟါမဆါဒီးအစိၤစိၤဃၣ်ဃၣ်န့ၣ် အဝဲမ့ၢ်တၢ်ဒ်လီၢ်လီၢ်လီၤမး. အဃိဒီး လၢပတကဒံကဒါအဂီၢ်မး, တၢ်သးဒ့ဒီသုတအိၣ်အဂီၢ်န့ၣ် ပဘၣ်ပာ် ပပၢ်ကစၢ်ယွၤအံၤလၢနီၣ်ဂံၢ်တၢလီၤ. ပဘၣ်ပာ်အီၤ လၢပမိၢ်ပပၢ်ခံဂၤအဃိန့ၣ် ပဟဲကဲထီၣ်ဘၣ် ဖိမုၣ်ဖိခွါသ့ၣ်တဖၣ် ဒီးပဘၣ်သ့ၣ်ညါ ခီဖျိလၢကစၢ်ယွၤအဃိန့ၣ် ပမိၢ်ပပၢ်လၢအဆိကတၢၢ်လၢ ပၢ်စီၤအၤဒၣ်နီၣ်အံၤအု ဒီးတဆီဘၣ်တဆီန့ၣ် ပဝဲပဟဲကဲထီၣ်ဘၣ်ပှၤကညီအဃိန့ၣ်လီၤ. အဃိန့ၣ် ပမ့ၢ်တတူၢ်လိာ်ကစၢ်ယွၤလၢအမ့ၢ်အတီလၢပဘါအီၤခဲအံၤတဂၤဒီး ပကဒိးန့ၢ်ဘၣ်တၢ်ဘူၣ်တၢ်ဘါသ့ၣ်တဖၣ်လၢ အတဘၣ်ဒီးအကမၣ်သ့ၣ်တဖၣ်န့ၣ်လီၤ. အဃိပတၢ်အိၣ်မူန့ၣ် ပကဘၣ်စးထီၣ်လီၤလၢကစၢ်ယွၤလၢအမ့ၢ်အတီတဂၤအံၤန့ၣ်လီၤ. ဒ်သိးခဲအံၤန့ၣ် ပှၤပိာ်ခွါကိးဂၤဒဲးန့ၣ် ပကိးလၢပၢ်တသ့ဘၣ်. ဘၣ်မနုၤလဲၣ် ကစၢ်ယွၤပာ်လီၤန့ၢ်ပှၤပၢ်တဂၤ, အဃိဒီးအန့ၣ် ပကိးလၢပပၢ်, ဒ်န့ၣ်အသိးမိၢ်စ့ၢ်ကီးန့ၣ် ကစၢ်ယွၤပာ်လီၤန့ၢ်ပှၤလၢမိၢ်လၢဒၢလီၤန့ၢ်ပှၤ, ကကိးမိၢ်, ပှၤအဂၤန့ၣ် ပလူၤကိးလၢမိၢ်တသ့ဘၣ်မး. မ့ၢ်ကဲထီၣ် အဃိဒီး ကစၢ်ယွၤလၢပှၤဃဲ ကစၢ်ယွၤ ကစၢ် ကစၢ် ကစၢ်န့ၣ် ပကိးအီၤလၢယွၤတသ့ခဲလၢာ်ဘၣ်. ပကိးအီၤသ့ဒၣ်ထဲ ပကစၢ်သးဘိလၢ ပဘူၣ်ထီၣ်ဘါထီၣ်အီၤတဂၤန့ၣ်လီၤ. မဟါဒီးမဆါဒီးအစိၤစိၤဃၣ်ဃၣ်န့ၣ် အဝဲဒၣ်မ့ၢ်ယွၤ, ဒီးတဘျီဃီန့ၣ် တကဒံကဒါနီတဘျီဘၣ်မး. အဃိဒီးကစၢ်ယွၤလၢပဘါအီၤတဂၤန့ၣ် ဘၣ်မနုၤပဘၣ်ကိးအီၤလၢယွၤန့ၣ် အခီၣ်ထံးခီၣ်ဘိ အိၣ်လီၤတံၢ်လီၤဆဲးဒီးအခီပညီအိၣ်ဝဲ, အဃိဒီး လံာ်စီဆှံပာ်ဖျါ ယွၤအဂ့ၢ်လီၤတံၢ်လီၤဆဲးလီၤ. အဃိဒီးပကြၢး ဖးလံာ်စီဆှံမး, ဖဲန့ၣ်န့ၣ် ပကထံၣ်ဘၣ် ဖဲလံာ်စီဆှံပူၤန့ၣ် ကစၢ်ယွၤအတၢ်မ့ၢ်တၢ်, တဘျီဃီကစၢ်ယွၤအတၢ်ပာ်သး, ဝံၤဒီးကစၢ်ယွၤအတၢ်ဘၣ်အသး, ဒီးကစၢ်ယွၤအတၢ်တိာ်ပာ် ဆူမဲာ်ညါန့ၣ် တၢ်ကကဲသးဒ်လဲၣ်ဒ်လဲၣ်န့ၣ် အဝဲမ့ၢ်တၢ်ဒ်လဲၣ်ဒ်လဲၣ်န့ၣ် ပမ့ၢ်ဖးကွၢ်န့ၣ် ပကသ့ၣ်ညါဘၣ်လီၤ. ဒ်သိးအခဲအံၤန့ၣ် လၢယသးပူၤတၢ်အိၣ်သးမနုၤမနုၤန့ၣ်န့ၣ် သုတသ့ၣ်ညါဘၣ်. ယသ့ၣ်ညါလၢယနီၢ်ကစၢ်လီၤ. ဘၣ်ဆၣ်ယမ့ၢ်တဲဖျါထီၣ်န့ၣ် သုကသ့ၣ်ညါလီၤ. ဒ်န့ၣ်အသိးကစၢ်ယွၤစ့ၢ်ကီးန့ၣ် အတၢ်တိာ်ပာ်အတၢ်ဘၣ်အသးသ့ၣ်တဖၣ်န့ၣ် ပတသ့ၣ်ညါလီၤတံၢ်လီၤဆဲးဘၣ်. ပဖးအကလုၢ်ကထါဒၣ်လဲာ်န့ၣ် တဘျီတခီၣ် ပနၢ်တပၢၢ် ဘၣ်ဆၣ်သနာ်က့ ဖဲအဝဲအိးထီၣ်န့ၢ်ပှၤ ဒုးသ့ၣ်ညါပှၤန့ၣ် ပသ့ၣ်ညါလၢကစၢ်ယွၤအံၤမ့ၢ်ပပၢ်မး. အဃိဒၣ်တလိၣ်ပပျံၤတၢ်နီတမံၤဘၣ်. ဖဲယံးရမံယၤ 10 အဆၢဖိ 10 န့ၣ် အဝဲဃဲၤဝဲဒၣ်လၢ ယွၤမ့ၢ်ကစၢ်အမ့ၢ်အတီလီၤ. အဝဲဒၣ်မ့ၢ်ကစၢ်လၢအမူဝဲ, ဒီးမ့ၢ်စီၤပၤအထူအယိာ်လီၤ. ယံးရမံယၤ 10 အဆၢဖိ 10 စံးဝဲဒၣ်, ယွၤမ့ၢ်ကစၢ်အမ့ၢ်အတီလီၤ. အဝဲဒၣ်မ့ၢ်ကစၢ်လၢအမူဝဲ, ဒီးမ့ၢ်စီၤပၤအထူအယိာ်လီၤ. အဃိပဘၣ်သ့ၣ်ညါ လၢကစၢ်လၢအမ့ၢ်အတီအိၣ်ဝဲအသိးန့ၣ် ကစၢ်လၢ ဟဲမၤကဒံကဒါပှၤ လၢမၤကမၣ်ပှၤအိၣ် အဃိဒၣ်တဘၣ်ပိာ်ထွဲန့ၣ် ဘၣ်ဆၣ်ဂီၤ ကစၢ်ယွၤလၢအဘၣ်မး ကစၢ်ယွၤလၢ ကစၢ်လၢအကမၣ်အတဘၣ်ဒ်န့ၣ်တဘၣ် လူၤပိာ်ထွဲအခံဒဲး ဒီးပကဘၣ် ကစၢ်လၢအမူဝဲမး ကစၢ်လၢအမူဝဲ ပပၢ်ကစၢ်ယွၤအံၤမ့ၢ်ကစၢ်လၢအမူဝဲအဃိန့ၣ် ပသ့ၣ်ညါဘၣ်လၢကစၢ်လၢအသံတအိၣ် အဃိဒီးကစၢ်အသံတဆံန့ၣ် တဘၣ်ပိာ်ထွဲမၤထွဲတဂ့ၤ. ပကပိာ်ထွဲမၤထွဲဒၣ် ပကစၢ် ပပၢ်ကစၢ်ယွၤလၢအမူဝဲတဂၤ, ဒီးပပၢ်အံၤန့ၣ်မ့ၢ် စီၤပၤအထူအယိာ်အသိးန့ၣ် ပကဘၣ်သ့ၣ်ညါလီၤ. ပိာ်ထွဲစၢ်စီၤပၤအထူအယိာ်အဆံန့ၣ် စီၤပၤလၢကဟဲပၢပှၤမနုၤမနုၤန့ၣ် တဘၣ်ပာ်လၢသးကံၢ်ပူၤဒီး အဝဲအဆၢကတီၢ်မ့ၢ်ဘၣ် ပပၢ်ကစၢ်ယွၤကပဲကွံာ်အီၤလီၤမး. အဃိဒီး အဝဲန့ၣ် ပကဘၣ်သ့ၣ်ညါလီၤမး. တၢ်ပကနီၤဖးလီၤဖိတၢ်နီၤဖးဖိသၢဘီလီၤမး. တၢတဘီန့ၣ် ကစၢ်ယွၤလၢပဘါအီၤတဂၤမး ပပၢ်ကစၢ်ယွၤတဂၤအံၤန့ၣ် မ့ၢ်ကစၢ်ယွၤလၢအမူလီၤ. ပပၢ်ကစၢ်ယွၤအံၤမ့ၢ်ကစၢ်ယွၤလၢအမူလီၤ. ပမ့ၢ်တဲန့ၣ် ခဲပဟးဒီး ပှၤတနီၤနီၤဟဲဃ့အီၤစၢ်မး, ဟဲဃ့အီၤဝဲဖဲ ပကၠိခီၣ်ထံး တဘျီဘျီ လၢကိးသးဘံၣ်ကၠိခီၣ်ထံး ဒ်န့ၣ်အသိးလၢကၠိအဂၤအခီၣ်ထံး ဟဲဃ့လၢဝဲလၢပှၤမူသ့ၣ်တဖၣ် နၤယၤပမူအဃိဒီး အဝဲသ့ၣ်ဟဲဃ့အီၤဝဲလီၤ. တလဲၤဃ့အီၤလၢတၢ်သွၣ်ခိၣ်လၢပှၤသံတအိၣ်ဘၣ်မး. အဃိဒီး ပဘၣ်သ့ၣ်ညါလၢ ပဝဲပပၢ်ကစၢ်ယွၤတဂၤအံၤန့ၣ် မ့ၢ်ပပၢ်ယွၤလၢအမူဝဲ အဃိန့ၣ် ပမ့ၢ်ဃ့တၢ်န့ၣ် ဘျါဝဲ ပသရၣ်ဒိၣ်ဘါထုကဖၣ် လၢပဖိပလံၤ ပတၢ်အိၣ်ဖှိၣ်ဖိသ့ၣ်တဖၣ်လၢဘၣ်ဆူးဘၣ်ဆါဒ်သိးကဘျါက့ၤဝဲမး. ခဲအံၤစ့ၢ်ကီးပှၤစံးဘျုးကစၢ်ယွၤ ခဲန့ၣ် နီၢ်ရိၣ်စဲလးဖိမး သူၣ်စၢ်လၢအဖိမုၣ်ဖိ လဲၤကူစါယါဘျါသးလၢ India ဟဲက့ၤ ကအိၣ်ဒီးတၢ်စံးဘျုးစံးဖှိၣ်တၢ်ဘါမး. ပအဲၣ်ဒိးတဲမနုၤန့ၣ် လၢတၢ်ကူစါအပျ့ၤန့ၣ် လၢတၢ်ထုကဖၣ်လၢကစၢ်ယွၤဒိကနၣ် အဃိဒၣ် ကစၢ်ယွၤလၢအမူတဂၤအံၤ ပမ့ၢ်ဃ့တၢ်န့ၣ် အဝဲဒိကနၣ်ဝဲမး. အဃိဒၣ်ဖဲယံးရမံယၤ 33 အဆၢဖိ 3 ဒ်ပသရၣ်လၢဖးဖျါထီၣ်အဆိကတၢၢ် အန့ၣ်န့ၣ် လံာ်စီဆှံ ကိးထီၣ်ယၤတက့ၢ်, ဒီးယကစံးဆၢနၤ, ဒီးယကဒုးနဲၣ်နၤလၢတၢ်အဒိၣ်အထီ, ဒီးတၢ်လီၤလးတဖၣ်လၢနတသ့ၣ်ညါဘၣ်လီၤ. အဃိန့ၣ် ပဝဲသ့ၣ်တဖၣ် တဘျီတခီၣ် လၢတၢ်ခူသူၣ်အပူၤ ပဃ့ဘါထုကဖၣ်ဒီးကစၢ်ယွၤစံးဆၢပှၤ, ဒီးဒုးနဲၣ်ပှၤလၢ ပတဆိကမိၣ်သ့ၣ်တဖၣ်မး တၢ်အဒိၣ်အထီဒီး တၢ်လီၤလးသ့ၣ်တဖၣ် ပှၤဘၣ်ဆူးဘၣ်ဆါဘျါက့ၤမ့ၢ်ဂ့ၤ, ပှၤဘၣ်ကီဘၣ်ခဲဘၣ်လီၢ်ဘၣ်စးမ့ၢ်ဂ့ၤ, တၢ်တမံၤဘၣ်တမံၤ လၢပလဲၤတၢ်လၢတၢ်သံကဒုကစၢၢ်ကဆူးပူၤဒၣ်လဲာ်န့ၣ် ကစၢ်ယွၤတဒီတဒါပှၤလီၤ. အဃိ တၢတဘီန့ၣ် ပပၢ်ကစၢ်ယွၤတဂၤအံၤန့ၣ် မ့ၢ်ဝဲကစၢ်လၢအမူဝဲတဂၤအဃိန့ၣ် ကိးထီၣ်အီၤ တၢ်သ့ၣ်ညါလၢအဝဲမ့ၢ် ပပၢ်ကစၢ်ယွၤလၢအမူဝဲတဂၤန့ၣ်တက့ၢ်. ခံဘီတဘီမး ကစၢ်ယွၤလၢပဘါအီၤတဂၤ ပပၢ်ကစၢ်ယွၤတဂၤအံၤန့ၣ် မ့ၢ်တၢ်ဘၣ်တ့ကစၢ်န့ၣ်လီၤ. မ့ၢ်တၢ်ဘၣ်တ့ကစၢ်န့ၣ်လီၤ. တၢ်လၢတၢ်ဘၣ်တ့န့ၣ် ပယီၤဃဲၤလၢ ဖန်ဆင်းခြင်း မး တၢ်လၢ ဖန်ဆင်းခြင်း တၢ်ဘၣ်တ့ဝဲန့ၣ် တၢ်လၢတအိၣ်ဒံးသ့ၣ်တဖၣ်န့ၣ် အဝဲဒုးအိၣ်ထီၣ်ဝဲ, တၢ်လၢတအိၣ်ဒံး ဒ်သိးခဲအံၤန့ၣ် အဝဲန့ၣ် လၢထံလၢသီန့ၣ် ယွၤတ့လီၤမူခိၣ်ဒီးဟီၣ်ခိၣ်, လၢညါန့ၣ် မူခိၣ်ဒီးဟီၣ်ခိၣ်တအိၣ်, ဘၣ်ဆၣ်ကစၢ်ယွၤတ့လီၤဒီးမူခိၣ်ဒီးဟီၣ်ခိၣ် ကဲထီၣ်ဒီးတဆီတဆီတဆီ, တၢ်လၢခံတ့လီၤပဝဲပှၤကညီမး, ဒ်န့ၣ်အသိး ဘၣ်ဆၣ်တၢ်ဒုးကဲထီၣ်တၢ်, အဝဲပယီၤကိးလၢ ဖန်တီးခြင်း မး, တၢ်လၢတၢ်ဒုးကဲထီၣ်တၢ်တခီန့ၣ် ဒ်သိးပဝဲပှၤကညီလၢကစၢ်ယွၤတ့လီၤနၤယၤသ့ၣ်တဖၣ် ပမၤသ့ဝဲ, ပမၤဂ့ၤထီၣ်မး, ပမၤဒ်သိးပှၤကသးစဲ, ပမၤသ့လီၤမး, ဘၣ်ဆၣ် ဒ်သိးကစၢ်ယွၤန့ၣ် ပတ့လီၤတၢ်တသ့ဘၣ်. အိၣ်လၢကစၢ်ယွၤအစုတၢ်ဘၣ်တ့န့ၣ် ပမၤဂ့ၤထီၣ်အီၤ, အဒိန့ၣ်မး ခဲအံၤမုၢ်လၢကစၢ်ယွၤတ့လီၤ ပမၤတသ့ဘၣ်မး. ဘၣ်ဆၣ် ဒ်သိးမုၢ်နၤခီတၢ်ကပီၤအဂီၢ် ပဒုးအိၣ်ထီၣ် ပှၤကညီဒုးအိၣ်ထီၣ်လီၤမဲာ်အူ, ဒုးအိၣ်ထီၣ် solar, ဒုးအိၣ်ထီၣ် battery ဒ်န့ၣ်ဘၣ်နီၤ. ပှၤကညီ ဖန်တီးလို့တော့ရတယ်မး, ဖန်ဆင်းလို့တော့မရဘူး. ပှၤကညီန့ၣ် ပှၤလၢဖန်ဆင်းတၢ်န့ၣ် ပှၤလၢတ့လီၤတၢ်န့ၣ် မ့ၢ်ဒၣ်ပှၤကညီလီၤမး. ကစၢ်ယွၤတ့လီၤသ့ၣ်, ကစၢ်ယွၤတ့လီၤဝၢ်, ဒီးပဝဲပှၤကညီသ့ၣ်တဖၣ်န့ၣ် ပလဲၤကျီသ့ၣ်ကျီဝၢ်ဒီး ပဒုးအိၣ်ထီၣ်တၢ်သူၣ်ထီၣ်သ့ၣ်တဖၣ်, ဒီးကစၢ်ယွၤဒုးအိၣ်ထီၣ်မဲာ်အဃိ, ဒီးမနုၤမတၤဒီး ပှၤဒုးကဲထီၣ်ဘံလးမံၤ, ပှၤဒုးကဲလီၤဒီး ခဲအံၤန့ၣ် ပသူၣ်ထီၣ်ဘၣ်တၢ်သူၣ်ထီၣ်လၢတၢ် အဃိဒီး ပဘၣ်သ့ၣ်ညါလၢတၢ်ဘၣ်တ့ ဖန်ဆင်းခြင်း န့ၣ် ဟဲလၢညါဝံၤမး ဖန်တီးမှု န့ၣ် အိၣ်က့ၤလၢခံလီၤ. အဃိဒီး ပကဘၣ်ပာ်ကစၢ်ယွၤလီၤလၢနီၣ်ဂံၢ်တၢလီၤမး. အဃိကစၢ်ယွၤစံးဝဲဒၣ်ဖဲလီၣ်ဖျါ 22 အဆၢဖိ 13 န့ၣ် အဝဲဒၣ်မ့ၢ်ကးဒီးဂၤလီၤ. တၢ်အခီၣ်ထံးဒီးတၢ်အကတၢၢ်လီၤ. တၢ်ဂံၢ်ခိၣ်ထံးဒီးတၢ်ခံကတၢၢ်လီၤ. အဃိဒီးပမ့ၢ်စးလီၤဖး 1 မိၤၡ့တုၤလၢလံာ်လီၣ်ဖျါန့ၣ်ဘၣ်နီၤ, ပကထံၣ်ဘၣ်လၢကစၢ်ယွၤန့ၣ်မ့ၢ်တၢ်ဘၣ်တ့ကစၢ်, ဒီးမၤတၢ်လီၤလးတမံၤဘၣ်တမံၤလီၤ. တၢ်အခီၣ်ထံးဒီးတၢ်အကတၢၢ်န့ၣ် တအိၣ်လၢနၤယၤပစုပူၤဘၣ်, အိၣ်ဒၣ်လၢကစၢ်ယွၤအစုပူၤလီၤ. ပကဘၣ်သံဆၢကတီၢ်ခဲလၢာ် အိၣ်ဒၣ်လၢအဝဲအစုပူၤလီၤ. ပကဘၣ်အိၣ်မူလၢတၢ်လီၢ်မတၤလဲၣ်, ပကအိၣ်ဒၣ်လၢအဝဲအတၢ်ကတဲာ်ကတီၤလီၤ. အဃိဒၣ် ပကဘၣ်ပာ်အီၤလၢနီၣ်ဂံၢ်တၢ, ဒီးအဝဲဒၣ်မ့ၢ်တၢ်ဘၣ်တ့ကစၢ်န့ၣ်လီၤ. သၢဘီတဘီဒီးအကတၢၢ်တဘီလီၤ. ကစၢ်ယွၤလၢပဘါအီၤတဂၤ ပပာ်ကစၢ်ယွၤအံၤန့ၣ် မ့ၢ်ကစၢ်ယွၤလၢဟ့ၣ်ပှၤတၢ်မူအထူအယိာ်လီၤ. ဟ့ၣ်ပှၤတၢ်မူအထူအယိာ်လံ. ခဲအံၤန့ၣ် ပတထံၣ်ဘၣ်ပကစၢ်ခရံာ်လၢမဲာ်သကိးမဲာ်ဒံးဘၣ်. အဃိလၢပတဲလၢကစၢ်ယွၤတအိၣ်ဘၣ်န့ၣ် တသ့ဘၣ်. ဘၣ်မနုၤလဲၣ်န့ၣ် အဝဲတ့လီၤကလံၤလၢပသးအီၣ်ဒၣ်လဲာ် မ်ပတထံၣ်ဘၣ်န့ၣ်မး. အဃိဒီး ဘၣ်ဆၣ်ကစၢ်ဟ့ၣ်ပှၤတၢ်မူသါမး, အဝဲဟ့ၣ်ပှၤတၢ်မူအသါ, အဃိဒီး ပဘၣ်စံးဘျုးကစၢ်ယွၤ, ပဘၣ်စံးဘျုးကစၢ်ယွၤ. ခဲအံၤန့ၣ် လဲၤတုၤလၢတၢ်ဆါဟံၣ်, ပှၤတနီၤနီၤသါတန့ၢ်ဒၣ် လၢဖန်တီးမှု ပကဃဲၤလၢဘၣ်ပှ့ၤသါ oxygen မးနီၤ. ခဲအံၤနၤယၤခဲအံၤန့ၣ် ပသါဘၣ်ကလံၤဝဲ အခီလီၤလီၤ, ကစၢ်ယွၤဟ့ၣ်ပှၤလၢအခီလီၤလီၤ. မ့မ့ၢ်လၢ ကမၣ်အံၤ နဆူးနဆါအံၤ အဝဲန့ၣ် မ့ၢ်လၢပကမၣ်ဒီးပဘၣ်ဆူးဘၣ်ဆါဒ်န့ၣ် တဘီန့ၣ် နဘၣ်ပှ့ၤသါ oxygen န့ၣ် ပမ့ၢ်ဘၣ်ခဲဖဲ COVID အခါန့ၣ် နဘၣ်လူၤလၢန့ၣ်လၢ နဘၣ်လူၤဃ့ၢ်ဆူန့ၣ် တနီၤနီၤတသါဘၣ်ဒီးက့ၤလီၤ. အဃိဒီး ကစၢ်ယွၤန့ၣ် ဟ့ၣ်ပှၤတၢ်မူအသါ လၢကတီၢ်နၣ်ရံၣ်အံၤ, ဒီးမုၢ်တနံၤန့ၣ် အဆၢကတီၢ်မ့ၢ်ဘၣ်န့ၣ် ကစ့ၢ်ကီးက့ၤပှၤလီၤ. ကစ့ၢ်ကီးက့ၤပှၤန့ၣ် ဘၣ်ဆၣ်ဃဲ ပှၤလၢစူၢ်က့ၤနာ်က့ၤအီၤတဂၤလၢ်န့ၣ် တတုၤလၢတၢ်ဟးဂီၤဒီး ကန့ၢ်ဘၣ်တၢ်မူအထူအယိာ်လီၤ. ယိၤဟၣ် 3:16 အဃိဒီး အဝဲန့ၣ်တခါနာ်လီၤတံၢ်တဘီမး ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါ, ယဲန့ၣ် ယနာ်ဘၣ်နီၤ, လၢယနာ်အီၤအဃိဒီး ခဲအံၤဒၣ်လဲာ်န့ၣ် တၢ်ကကဲသးတမံၤဘၣ်တမံၤန့ၣ် ပပူၤဖျဲး ပတတုၤလၢတၢ်ဟးဂီၤဒီး ပန့ၢ်ဘၣ် နာ်လၢန့ၢ်ဘၣ်တၢ်မူအထူအယိာ်န့ၣ်လဲၣ်လီၤ. အဃိဒီး မုၢ်တနံၤလၢ်န့ၣ် ကစၢ်ယွၤကဟဲက့ၤဟံးန့ၢ်က့ၤ ပမူအသါလၢခဲအံၤပသါမ့ၢ်နီၤ, ဘၣ်ဆၣ် ပဘၣ်သ့ၣ်ညါလၢကဟ့ၣ်ပှၤတၢ်မူအထူအယိာ်လီၤ. ပကသ့ၣ်ညါလီၤ ပှၤတနီၤနီၤ ကစၢ်ယွၤအဲၣ်ဒိးကိးက့ၤအီၤသနာ်က့န့ၣ် မ့ၢ်လၢ အဝဲတအဲၣ်ဒိးက့ၤဒံးအဃိဒီး မၤထီထီၣ်အသးသမူမ့ၢ်နီၤ, ဒ်သိး ယသကိးတဂၤန့ၣ် အဝဲဟဲခွဲးယၤ ပဘၣ်သးလၢ oxygen တဘၣ်တအဲၣ်ဒိးသးခွဲးယၤ ဖြုတ်န့ၢ်သး လၢအဒီပုၢ်ဝဲၢ်တဂၤန့ၣ် အဲၣ်ဒိးမၢသးဒီး ပဖြုတ်ဘူးဘၣ်မ့ၢ်, ဘၣ်ဆၣ် လၢခံန့ၣ် အဝဲက့ၤသဒၣ်ပှၤ ဒီးဃဲ လၢတၢ်မံမီၢ်ဟဲဃဲယၤ ယမံမီၢ်လီၤဘၣ်နီၤ, အဝဲဃဲလၢ ယအဲၣ်ဒိးက့ၤဃဲဃဲအံၤ သုမၤတံာ်တာ်ယၤ, နမၤတံာ်တာ်ယၤ ယမၢနဖြုတ်လီၤ အဝဲန့ၣ် နတဖြုတ်ဧၢ, အဃိဒၣ် ပဘၣ်သ့ၣ်ညါဘၣ်နီၤ ပဘၣ်သ့ၣ်ညါလၢ ဆၢကတီၢ်ဘၣ်လၢန့ၣ် အဝဲ ကဟံးန့ၢ်က့ၤပသးသမူ ဘၣ်ဆၣ် ပဘၣ်သ့ၣ်ညါလၢကဟ့ၣ်ပှၤတၢ်မူအထူအယိာ်လီၤ. ဖဲယဃ့းစက့လး 18 အဆၢဖိ 4 န့ၣ် စံးဝဲဒၣ်, ကွၢ်ကွၢ်, ပှၤအသးခဲလၢာ်န့ၣ် မ့ၢ်ယတၢ်လီၤ. အဃိန့ၣ် ယသးမ့ၢ်ဂ့ၤ, သုသးတဂၤတဂၤတဂၤန့ၣ် အိၣ်ဒၣ်ကစၢ်ယွၤအတၢ်လီၤ. တၢ်မူအသးလၢပသးခဲအံၤန့ၣ်စ့ၢ်ကီးမ့ၢ်ဒၣ်ယွၤအတၢ်လီၤ. ပှၤတဂၤအသးသမူဟဲနုာ်လီၤဒ်လဲၣ်, ဒီးပှၤတဂၤအသးဟးထီၣ်ဒ်လဲၣ်န့ၣ် ပတဲတသ့တဲတဘၣ်နီတဂၤမး. ယဆ့ၣ်နီၤ ဖဲယဝဲၢ်သရၣ်န့ၣ် စူးကွံာ်အသးအခါန့ၣ် သးကၠၢလီၤကၠၢလီၤကၠၢလီၤဝံၤဒီး အိၣ်တတီၤဖိ ကပုာ်လီၤကပုာ်လီၤ တတီၤခီကနဲတဘီ မၤသးဒ် ဒ်န့ၣ် အသးဟးလီၤလၢတၢ်ဒ်လဲၣ်ဒ်လဲၣ် ပတသ့ၣ်ညါဘၣ်နီၤ. အဃိန့ၣ် ပှၤတဂၤန့ၣ် ကစၢ်ယွၤထဲနုာ်လီၤအသးသမူဒ်လဲၣ် ဟးထီၣ်ဒ်လဲၣ်န့ၣ် ပတသ့ၣ်ညါနီတဂၤဘၣ်. ဘၣ်ဆၣ်ပဘၣ်သ့ၣ်ညါလၢ ပကစၢ် ပပၢ်ယွၤလၢ မူဝဲတဂၤအံၤ, ပပၢ်ယွၤလၢတ့လီၤပှၤတဂၤအံၤ, အဝဲကဟ့ၣ်ပှၤတၢ်မူအထူအယိာ်လီၤ. အဃိဒၣ်အဝဲဟ့ၣ်ပှၤသးသမူတဂၤတဖျၢၣ် သးသမူတဂၤတဖျၢၣ်, ဒီးပှၤခဲလၢာ်အသးန့ၣ်မ့ၢ်ဒၣ်အတၢ် ဘၣ်ဆၣ် အဝဲအၢၣ်လီၤဝဲလၢမုၢ်တနံၤန့ၣ် ကဟ့ၣ်က့ၤပှၤတၢ်မူအထူအယိာ်လီၤ. တၢ်ကတိၤလၢခံ ကစၢ်ယွၤလၢပဘါအီၤခဲအံၤန့ၣ် မ့ၢ်ဝဲဒၣ်ပပၢ်လီၤ. ကစၢ်ယွၤမ့ၢ်ပပၢ်, ဒီးပပၢ်ဝဲန့ၣ်မ့ၢ်ကစၢ်လၢအမူဝဲတဂၤ, မ့ၢ်ကစၢ်လၢ တၢ်ဘၣ်တ့ကစၢ်တဂၤမး, ဒီးမ့ၢ်ကစၢ်လၢအဝဲဟ့ၣ်ပှၤတၢ်မူအထူအယိာ်တဂၤန့ၣ်လီၤ. အဃိဒၣ် မ်ပကဟံးန့ၢ်သးတၢ်ဂံၢ်တၢ်ဘါ, မ်ကစၢ်ယွၤကဆိၣ်ဂ့ၤက့ၤကလုၢ်ကထါ, ဒီးမ်ကဆိၣ်ဂ့ၤက့ၤပဝဲကိးနီၢ်ဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးလီၤ. နကစၢ်ဧၢ, နမ့ၢ်အိၣ်လၢတၢ်ဒုးပူၤ, ဒုးနဲၣ်တၢ်သးပှၢ်ပှၢ်, လၢတၢ်မၤနၢၤတၢ်အဂီၢ်နမၤဒုးတၢ်, ဒုးနဲၣ်တၢ်သးပှၢ်ပှၢ်, တၢ်အအိၣ်အမံၤလၢပဘၣ်ကွၢ်ဆၢၣ်မဲာ်, လၢတၢ်ဒုးပူၤပမ့ၢ်သံမ့ၢ်တၢ်သးမံ, လီၤတအိၣ်လၢလၢပှၢ်လၢအပျံၤတၢ်အဂီၢ် နမၤဒုးတၢ်သးပှၢ်, အိၣ်နဘၣ်ဒုးဒုးဒၣ် လၢသီသ့ၣ်တဖၣ်, ပသးဒုးဒုး ဃုစူၢ်ခံတဂ့ၤ, ဒ်နကမၤနၢၤတၢ်လၢယွၤအဂီၢ် နဘၣ်ဒုးတၢ်သးပှၢ်ပှၢ်. ယွၤကမၢဒၣ်သုဖိလၢအနာ်န့ၢ်ဝဲ, ဒုးနဲၣ်တၢ်သးပှၢ်ပှၢ်, ဒ်သိးနကန့ၢ်သးဘၣ်ခိၣ်သလုးထူ, ဒုးနဲၣ်တၢ်သးပှၢ်ပှၢ်, တၢ်အိၣ်မူမ့ၢ်ဒ်ကမၤလၢသးအဂီၢ်, ဆူလီၢ်ခိၣ်ပူၤရၤလီၤတၢ်သးခုကစီၣ်, ဒ်နဖှံလီၤတၢ်တနံၤနကကူးဘၣ်က့ၤ နဘၣ်ဒုးတၢ်သးပှၢ်, အိၣ်နဘၣ်ဒုးဒုးဒၣ် လၢသီသ့ၣ်တဖၣ်, ပသးဒုးဒုး ဃုစူၢ်ခံတဂ့ၤ, ဒ်နကမၤနၢၤတၢ်လၢယွၤအဂီၢ် နဘၣ်ဒုးတၢ်သးပှၢ် သီကွံာ်ဖဲပတုၤမူခိၣ်, တုၤနဲၣ်တၢ်သပှၢ်ပှၢ်, ပကစံးပတြၢၤယွၤလၢအကိးထီၣ်ခွါ, တုၤနဲၣ်တၢ်သပှၢ်ပှၢ်, ဖဲပထံၣ်သးသမူလၢပကျဲးစၢးဆှၢ, ဆူယ့ၣ်ၡူးအိၣ်လၢတၢ်ခံးတၢ်နၤအကျဲ, လၢတၢ်သးခုပူၤပကလဲၤနုာ်ပဝဲဒိးနၢဘၣ်ဒုးတၢ်သပှၢ်, အိးနၢဘၣ်ဒုးဒုၣ်ဒါ လၢသီသဲးတဖၣ်, ပာ်သးဒုးဒုးဂုာ်ဆူခံတဂ့ၤ, ဒ်နကမၤနၢၤတၢ်လၢယွၤအဂီၢ်, နဘၣ်ဒုးတၢ်သပှၢ်ပှၢ်, ဒိးနၢဘၣ်ဒုးတၢ်သပှၢ်, အိးနၢဘၣ်ဒုးဒုၣ်ဒါ လၢသီသဲးတဖၣ်, ပာ်သးဒုးဒုးဂုာ်ဆူခံတဂ့ၤ, ဒ်နကမၤနၢၤတၢ်လၢယွၤအဂီၢ်, နဘၣ်ဒုးတၢ်သပှၢ်ပှၢ်.